ဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် စံးဘျုးယွၤလၢအဆှၢခီဖျိပှၤ တုၤလီၤလၢ 2021 နံၣ် နံၣ်သီလါသီအတီၢ်ပူၤ ပဒိးန့ၢ်ဘၣ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်သကိးယွၤ လၢနံၣ်ထီၣ်သီတၢ်ဘူၣ်တၢ်ဘါတဟါဘၣ်တဟါအသိးန့ၣ်ဒီး တဟါအံၤ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ တၢ်ခွဲးတၢ်ယာ်လၢလၢပှဲၤပှဲၤ လၢယကဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါ လၢမုၢ်ဃါဒီးနၣ်ရံၣ်အကတီၢ်အဃိန့ၣ်ဒီး ယစံးဘျုးဘၣ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးပမ့ၢ်ကွၢ်က့ၤ 2011 နံၣ် 2020 တၢ်လဲၤအံၤ ပလဲၤဝဲဒၣ် ပမ့ၢ်ဘၣ်တဲ ပလဲၤဘၣ်ဝဲဂ့ၤဂ့ၤဘၣ်ဘၣ် ပဟဲခီဖျိဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ်ဒီး ကစၢ်စိာ်ခီကဒီးပှၤဆူ 2021 နံၣ်တၢ်လဲၤအံၤန့ၣ် ပစးထီၣ်လဲၤဝဲဒၣ်တုၤလီၤလၢ 7 သီတီတီလံန့ၣ်လီၤ. ဘၣ်ဆၣ်တနံၤအံၤန့ၣ် အလီၢ်အိၣ်လၢပကဘၣ်ဆိကမိၣ်အါထီၣ် ဒီးပကဘၣ်ဆိကမိၣ်လီၤက့ၤပသး လၢနံၣ်အသီလါအသီ ဒီးတၢ်လဲၤအသီတကတီၢ်အံၤန့ၣ် ပစးထီၣ်ပတၢ်လဲၤအံၤလၢခီၣ်ကါအသီ တၢ်အိၣ်မူအသီ တၢ်လဲၤအသီ လံဧါ, မ့တမ့ၢ် ပလဲၤဒံးဒၣ်လၢပခီၣ်ကါအလီၢ်လံၤ ပတၢ်အိၣ်မူအလီၢ်လံၤ တၢ်လဲၤအလီၢ်လံၤအဖၢမုၢ်ဧါန့ၣ် တနံၤအံၤ အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသးစ့ၢ်ကီးန့ၣ်လီၤ. အဃိန့ၣ်ဒီးတဟါအံၤ ပကဟံးန့ၢ်သကိး သးတၢ်ဂံၢ်တၢ်ဘါအဂီၢ် ယဃုထၢထီၣ်လံာ်စီဆှံအိၣ်ဝဲဒၣ်ခံတီၤ, ခံတီၤအကျါတတီၤလၢအမ့ၢ်ဝဲဒၣ် ယအဲၣ်ဒိးဖးဖျါထီၣ်ဝဲဒၣ် ဝံယၡါယၤ အဆၢဒိၣ် 43 အဆၢဖိ 18, 19 န့ၣ်လီၤ. ဝံယၡါယၤအဆၢဒိၣ် 43 အဆၢဖိ 18, 19 န့ၣ်လီၤ. တၢ်လၢအခီၣ်ထံးတဖၣ် သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢပျၢလၢသီတဖၣ် ဆိကမိၣ်လၢအဂ့ၢ်တဂ့ၤ, ကွၢ်ကွၢ်, ယမၤတၢ်အသီတမံၤလီၤ. အဃိန့ၣ်ဒီး တဟါအံၤန့ၣ် လၢလံာ်စီဆှံတတီၤအံၤအဖီခိၣ်န့ၣ် ယဃုထၢထီၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ယွၤအတၢ်ကတိၤဖိတဘီလၢအမ့ၢ် တၢ်အသီ, တၢ်အသီန့ၣ်လီၤ. ပကမၤလိသကိးတၢ်ဂ့ၢ်ဖိတခါအံၤန့ၣ်လီၤ. ပမ့ၢ်ကွၢ်တၢ်အသီန့ၣ် ပဝဲဒၣ်ကိးဂၤဒဲးန့ၣ် ပအဲၣ်ဝဲဒၣ်, ပအဲၣ်ဒိးသးလီဝဲဒၣ်, ပလိၣ်ဘၣ်ဝဲဒၣ်လီၤ. ပတၢ်ကူတၢ်ကၤသ့ၣ်တဖၣ်မံလီၤလံၤန့ၣ် ပပှ့ၤဝဲဒၣ်အသီ, ဒ်သိးပတၢ်ပီးတၢ်လီသ့ၣ်တဖၣ်မံလီၤလံၤက့ၤန့ၣ် မံလီၤလံၤဝဲန့ၣ် ပစူးကွံာ်အီၤ ဒီးပပှ့ၤဝဲဒၣ်အသီ ဒ်န့ၣ်အသိးလီၤ. ပနီၢ်ခိကသီထီၣ် ဒ်သိးပနီၢ်ခိကကဆှီထီၣ်အဂီၢ်န့ၣ် ပမ့ၢ်ပှံၤခိၣ် ပမ့ၢ်လူၤထံ ပမ့ၢ်ကူထီၣ်ကၤထီၣ်စ့ၢ်ကီးအသီန့ၣ် ပမ့ၢ်မၤကဆှီထီၣ်က့ၤပသး လၢတၢ်နၢမူနၢဆှီသ့ၣ်တဖၣ်န့ၣ် ပနီၢ်ခိန့ၣ်သီထီၣ်ဝဲဒၣ်, ပမၤသီထီၣ်ဝဲဒၣ် ညီကဒၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်ဒ်သိးပနီၢ်ခိသီထီၣ်ဝဲဒၣ်အသိး ပကမၤသီထီၣ်ပနီၢ်သးတကပၤအဂီၢ်န့ၣ် မ့ၢ်တၢ်အကီကတၢၢ်တမံၤလၢပဝဲဒၣ်ဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ပအဲၣ်ဝဲဒၣ်တၢ်တဂ့ၤတဘၣ်, ပအဲၣ်ဝဲဒၣ်တၢ်တစီတဆှံအါန့ၢ်ဒံးတၢ်အဂ့ၢ်အဃိန့ၣ်ဒီး မ့ၢ်ဝဲဒၣ်တၢ်တခါအံၤစ့ၢ်ကီး မ့ၢ်ဝဲဒၣ်ပဝဲဟီၣ်ခိၣ်ဖိသ့ၣ်တဖၣ်အ nature န့ၣ်လီၤ. အဃိန့ၣ်ဒီး စးထီၣ်တနံၤန့ၣ် ပကခီ ပကလဲၤဆူညါလၢနံၣ်ထီၣ်သီလါထီၣ်သီအတီၢ်ပူၤန့ၣ် ဒီနံၣ်ညါအကတီၢ်န့ၣ် ပကပာ်တ့ၢ်ကွံာ်ဝဲဒၣ် ပတၢ်အိၣ်မူအလီၢ်လံၤသ့ၣ်တဖၣ် ပလုၢ်ပလၢ်လၢတဂ့ၤတဝါ ဒီးကယဲၢ်မ့ၢ်တၢ်အလီၢ်လံၤ ပသကဲးပဝးလၢတဂ့ၤသ့ၣ်တဖၣ်ခဲလၢာ်, ဒီးပကဘၣ်စးထီၣ်ပတၢ်လဲၤအသီတကတီၢ်အံၤလၢ ပနီၢ်သးအသီ, နီၢ်ခိအသီ, နီၢ်သးအသီအသိးန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကမၤလိသကိးဝဲဒၣ် လံာ်မဲာ်ဖျၢၣ်ဖိသၢဖျၢၣ်လၢအမ့ၢ် NEW, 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 New န့ၣ်လီၤ. လံာ်မဲာ်ဖျၢၣ်ဖိအခီၣ်ထံးတမံၤတဖျၢၣ်န့ၣ်မ့ၢ်ဝဲဒၣ် N လၢအမ့ၢ် Nearer to God, Nearer to God, အိၣ်ဘူးဒီးယွၤ, အိၣ်ဘူးဒီးယွၤ. ပမ့ၢ်ကွၢ် တဘျီန့ၣ် လၢပကီၢ်ပယီၤ TV channel လၢအမ့ၢ် MRTV4 channel အပူၤန့ၣ် သီခါတဂၤန့ၣ် ဟီတရါ ဘၣ်ဃးဒီး ဟ့ၣ်ဝဲဒၣ်တၢ်အဒိဒီး ဘၣ်ဃးဒီး အတကးမူၣ်ဝဲနီၤ, မ့ၢ်ဘၣ်တဲန့ၣ် အပျဲၢ်မုၣ်တဂၤအဂ့ၢ်, အပျဲၢ်မုၣ်မ့ၢ် အပျဲၢ်မုၣ်တဂၤလၢလီၤဆီလၢအဂီၢ်, ဘၣ်မနုၤအဃိသတးလဲၣ်န့ၣ် အပျဲၢ်မုၣ်တဂၤအံၤန့ၣ် တကးမူၣ်တဂၤအံၤန့ၣ် မ့ၢ်ဝဲဒၣ်ပှၤဘါသီခါ ပှၤမ့ၢ်ဗုဒ္ဓဘာသာ, မ့ၢ်ပှၤဗုဒ္ဓဘာသာဒီး အဝဲန့ၣ် တဘူၣ်ထူဘါယွၤနီတဘျီ, တလဲၤဆူသီခါဖၠၣ်နီတဘျီ, တသ့ၣ်ညါတၢ်ဘူၣ်တၢ်ဘါ, ဒ်သိးအဝဲသ့ၣ်အကျိာ်ကျါန့ၣ် တရားဓမ္မသ့ၣ်တဖၣ်ဘၣ်, တရားဓမ္မသ့ၣ်တဖၣ် အကၤထၣ်သ့ၣ်တဖၣ် အဝဲတသ့ၣ်ညါတၢ်နီတမံၤဘၣ်, တဃုဖးစ့ၢ်ကီးဘၣ်, တဃုသ့ၣ်ညါစ့ၢ်ကီးဘၣ်. ဘၣ်ဆၣ်အဝဲန့ၣ်မ့ၢ်ဝဲဒၣ်ပှၤထူးပှၤတီၤတဂၤအသိးန့ၣ်ဒီး ဖဲအဝဲဘၣ်ကွၢ်ဆၢၣ်မဲာ်တၢ်တမံၤဂ့ၤတမံၤဂ့ၤအဖီခိၣ်န့ၣ် အဝဲမၤဘျါ မၤဘၣ်ဘျီးဘၣ်ဒါက့ၤဝဲဒၣ် တၢ်ဂ့ၢ်တမံၤဂ့ၤတမံၤဂ့ၤန့ၣ် လၢအတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. ဘၣ်တသီန့ၣ် အဝဲအိၣ်အလီၢ်လၢအမ့ၢ်အဟံၣ်, အဟံၣ်န့ၣ်မ့ၣ်အူအီၣ်ဖးဒိၣ်, ဖဲန့ၣ်အခါန့ၣ် အဟံၣ်မ့ၣ်အူအီၣ်အခါန့ၣ် အဝဲအိၣ်ဝဲဒၣ်လၢအတၢ်မၤလီၢ်ဒီးအဝဲတသ့ၣ်ညါ, ဖဲန့ၣ်ဆၢကတီၢ်န့ၣ် အဟံၣ်ပှၤမၤတၢ်ဖိခံဂၤန့ၣ် ဆဲးကျိးဝဲဒၣ် phone ဆူအသထ့မုၣ်အအိၣ်, ဘၣ်ဆၣ်ဒီး အဝဲသ့ၣ်တဖၣ်စ့ၢ်ကီးဆဲးကျိးဝဲ ချက်ချင်း မ့ၢ်နီၤ, ချက်ချင်း တန့ၢ်ဘၣ်. ယံာ်ထီၣ်တနၣ်ရံၣ်မး သထ့မုၣ်တဂၤအံၤန့ၣ် မၤန့ၢ်တၢ်ကစီၣ် ဒီးသ့ၣ်ညါဘၣ်လၢ အဟံၣ်တဖျၢၣ်အံၤ မ့ၣ်အူအီၣ်ဝဲဒၣ်န့ၣ်လီၤ. တဘျီဃီန့ၣ် အဝဲဃ့ၢ်လီၤ ဒီးက့ၤစံၣ်လီၤလၢအတၢ်မၤလီၢ်, ထီၣ်လီၤလၢအတၢ်မၤလီၢ်ဒီး က့ၤဝဲဒၣ်ဆူအဟံၣ်, ဖဲန့ၣ်အခါန့ၣ် ထံၣ်ဘၣ်ဝဲဒၣ် လၢအဟံၣ်တဖျၢၣ်အံၤ မ့ၣ်အူအီၣ်လၢာ်ကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်တၢ်လၢပှၤကညီန့ၣ် ပမ့ၢ်ထံၣ်ဘၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် ပမ့ၢ်သဂၢၢ်ဘၣ်မးန့ၣ် ပသ့ၣ်ညါ ပသ့ၣ်နီၣ်ထီၣ် ယွၤကမၤစၢၤပှၤအဂီၢ်, တဘျီဘျီန့ၣ် ပရူးထီၣ်ဝဲဒၣ်လံာ်စီဆှံအဆၢသ့ၣ်တဖၣ်, ဒ်သိးထါစံးထီၣ်ပတြၢၤ 23 မ့ၢ်ဂ့ၤ, ဒ်သိးထါစံးထီၣ်ပတြၢၤ 46 မ့ၢ်ဂ့ၤ ပရူးန့ၢ်ဒၣ်. ဘၣ်ဆၣ် ပမ့ၢ်ကွၢ်သထ့မုၣ်တဂၤအံၤန့ၣ် တုၤမ့ၢ်အထံၣ်ဘၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တခါအံၤန့ၣ် အဝဲဘၣ်တၢ်ကီလံန့ၣ် အဝဲကရူးထီၣ်ဝဲဒၣ် ဒ်သိးအဝဲအတရားဓမ္မသ့ၣ်တဖၣ် ကၤထၣ်သ့ၣ်တဖၣ်အဂီၢ်န့ၣ် အဝဲက့ၤဆိကမိၣ်ဝဲ လၢအခိၣ်ညါပူၤန့ၣ် တၢ်တအိၣ်နီတမံၤဘၣ်. ဒီးတုၤဆၢကတီၢ်ဖဲန့ၣ်အခါန့ၣ် အခိၣ်နူာ်ညါပူၤန့ၣ် တၢ်မနုၤဟဲနုာ်လီၤတမံၤန့ၣ် အဝဲက့ၤသ့ၣ်နီၣ်ထီၣ်က့ၤဝဲဒၣ်လၢ ပှၤတဂၤဂ့ၤတဂၤဂ့ၤ, ပှၤမ့ၢ်ဘူၣ်ထီၣ်ဘါထီၣ်ယွၤန့ၣ် လီၢ်ခံကတၢၢ်န့ၣ် အဝဲသ့ၣ်တဲဝဲဒၣ်လၢသးဒူသးဒူ. ဖဲန့ၣ်ဆၢကတီၢ်န့ၣ် အခိၣ်နူာ်ညါပူၤန့ၣ် သးဒူတဖျၢၣ်န့ၣ် ဟဲနုာ်လီၤ. ဟဲနုာ်လီၤဒီး အဝဲရူးထီၣ်ဝဲဒၣ် ကွၢ်ဝဲ မ့ၣ်အူအီၣ်ကွံာ်အဟံၣ်သ့ၣ်တဖၣ် အတၢ်ဖိတၢ်လံၤသ့ၣ်တဖၣ်ခဲလၢာ်. ဖဲန့ၣ်အခါန့ၣ် အဝဲရူးထီၣ်ဝဲဒၣ်လၢသးဒူ သးဒူသၢဘျီန့ၣ်လီၤ. ပမ့ၢ်ကွၢ် သးဒူအခီပညီန့ၣ် လၢအဝဲသ့ၣ်တဖၣ်အတၢ်ဘူၣ်တၢ်ဘါအကျိာ်အကျါန့ၣ် မ့ၢ်ဝဲဒၣ် ဂ့ၤဝဲလီၤ, ကောင်းပါတယ်. အဃိန့ၣ်ဒီး မ့ၣ်အူအီၣ်လၢာ်ကွံာ်ဝဲဒၣ် အဟံၣ်ဒီဖျၢၣ်ဘၣ်ဆၣ် အဝဲရူးထီၣ်ဝဲဒၣ် သ့ဒၣ်ထဲလၢသးဒူတဖျၢၣ်အဃိန့ၣ်ဒီး ဘၣ်သူၣ်မံသးမံဒၣ်လၢသးဒူဂ့ၤဝဲဒၣ်န့ၣ်လီၤ. အဃိန့ၣ်ဒီး တဘျီဘျီပဝဲစူၢ်က့ၤနာ်က့ၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး တဘျီဘျီန့ၣ် ပစံၣ်လီၤပသး ပဝဲတနီၤနီၤပစံၣ်လီၤပသးလၢ ပမ့ၢ်ပှၤခရံာ်ဖိဘၣ်ဆၣ်ဒီး ပတၢ်ရ့ဒီးယွၤ, ဒ်သိးပတၢ်သန့ၤသးလၢယွၤ, ဒ်သိးပတၢ်သ့ၣ်ညါယွၤကလုၢ်ကထါသ့ၣ်တဖၣ်စ့ၢ်ကီး ဘၣ်သ့ၣ်သ့ၣ် ပှၤဒ်န့ၣ်မ့ၢ်စါသ့ၣ်တဖၣ်စ့ၢ်ကီး ဘၣ်သ့ၣ်သ့ၣ်ကအိၣ်ဒံးဝဲအဖၢမုၢ်န့ၣ်လီၤ. ပမ့ၢ်ကွၢ်ဖဲခံစီၤပၤအဆၢဒိၣ် 8 န့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအဂ့ၢ်န့ၣ်လီၤ. အမံၤဒုတဘၣ်ပာ်ဖျါအီၤဘၣ်. ယွၤအဖိ ယွၤအပှၤကညီ စီၤအလံၤၡါ စံးဘၣ်အီၤလၢ တၢ်သးဝံၣ်လီၤဒိကအိၣ်ထီၣ်ဝဲဒၣ် 7 နံၣ်လီၤ. အဃိန့ၣ်ဒီး ဟးထီၣ်လၢကီၢ်အံၤ ဖဲန့ၣ်အဆၢကတီၢ်အခါန့ၣ် ၡူန့ၣ်မုၣ်တဂၤအံၤန့ၣ် ကနၣ်ဝဲဒၣ် ယွၤပှၤကညီတဂၤအံၤတၢ်ကတိၤ, ဒ်ယွၤမၢလီၤဝဲဒၣ် စီၤအလံၤၡါ အတၢ်ကတိၤအသိးန့ၣ်ဒီး အဝဲဟးထီၣ်ကွံာ်ဝဲဒၣ်လၢကီၢ်, ဒီးလဲၤအိၣ်ကဒုဝဲဒၣ်လၢ ပှၤဖလံးၡတးဖိအကီၢ် 7 နံၣ်န့ၣ်လီၤ. ပမ့ၢ်ကွၢ်က့ၤဆူအလီၢ်ခံ ခံစီၤပၤအဆၢဒိၣ် 3, ခံစီၤပၤအဆၢဒိၣ် 4 အပူၤန့ၣ် ပကထံၣ်ဘၣ်ဝဲဒၣ် ၡူန့ၣ်မုၣ်တဂၤအံၤအတၢ်အိၣ်မူန့ၣ်လီၤ. ၡူန့ၣ်မုၣ်တဂၤအံၤန့ၣ် အိၣ်ဒီးအဖိခွါတဂၤလီၤ. ဘၣ်တနံၤန့ၣ် အဖိခွါန့ၣ် အခိၣ်ဆါ, ဒီးမ့မ့ၢ်ဘၣ်တဲလၢအဖုၣ်န့ၣ် အဖိခွါတဂၤအံၤသံဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲလဲၤကိးဝဲဒၣ် ဝံအလံၤၡါ ဒ်သိးကဒုးမူထီၣ်က့ၤဝဲဒၣ်အဖိခွါတဂၤအံၤအဂီၢ်, ဒီးခီဖျိလၢယွၤအပှၤကညီဝံအလံၤၡါအဃိန့ၣ်ဒီး အဖိခွါတဂၤအံၤ မူထီၣ်က့ၤဝဲဒၣ်န့ၣ်လီၤ. စးထီၣ်ဖဲန့ၣ်န့ၣ် ၡူန့ၣ်မုၣ်တဂၤအံၤန့ၣ် အတၢ်အိၣ်မူန့ၣ် တမ့ၢ်ထဲလၢအိၣ်မူဒီးစံးထီၣ်ပတြၢၤယွၤတကးဒံးဘၣ်, ကဲထီၣ်က့ၤတၢ်အိၣ်မူလၢဘူၣ်ထီၣ်ဘါထီၣ်ယွၤ, ဒီးသန့ၤအသးလၢယွၤ သူၣ်ဘူၣ်သးစူၤယွၤန့ၣ်လီၤ. ဖဲယွၤကတိၤတၢ်ဒီးအီၤ, တၢ်သးဝံၤလီၤတဒိကအိၣ်ထီၣ်လီၤ. ပာ်တ့ၢ်တၢ်ခဲလၢာ်လၢအိၣ်ဒီးနၤ, ဒီးထွဲထီၣ်လၢကီၢ်အံၤတက့ၢ်န့ၣ်, အဝဲဒိကနၣ်ဝဲ, ဒီးအၢၣ်လီၤဝဲ, ဒီးထွဲထီၣ်ဝဲလၢကီၢ် လၢအတၢ်အိၣ်ဆူၣ်အလီၢ်န့ၣ်လီၤ. ပှဲၤထီၣ် 7 နံၣ်န့ၣ်, အဝဲဟဲက့ၤကဒါက့ၤဆူအကီၢ်, ဒီးလဲၤဆူစီၤပၤအအိၣ် ဒ်သိးကက့ၤဃ့ဝဲဒၣ်အဟံၣ်ကဝီၤ, ဒီးအဝဲထွဲထီၣ်လၢအကီၢ်ဆၢကတီၢ်ခါန့ၣ် တၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ် ဘၣ်ပာ်တံၢ်ကွံာ်ဝဲအဃိန့ၣ်ဒီး အဝဲက့ၤဃ့ဝဲဒၣ်လၢအစီၤပၤအအိၣ်, ဖဲန့ၣ်န့ၣ် ယွၤက့ၤဒိးန့ၢ်ဘၣ်က့ၤ တၢ်ဖိတၢ်လံၤဟံၣ်ကဝီၤသ့ၣ်တဖၣ်ခဲလၢာ်အမဲာ်ညါန့ၣ်, အဝဲဒိးန့ၢ်ဘၣ်စ့ၢ်ကီး ကစၢ်ခရံာ်လၢကအံးထွဲကွၢ်ထွဲ ပၢဆှၢအတၢ်အိၣ်မူဒီဆူညါအဂီၢ်န့ၣ်လီၤ. အဃိန့ၣ်ဒီး ပတၢ်အိၣ်မူတဘျီဘျီ ပကအိၣ်ဒီးတၢ်မၤနၢၤ, တဘျီဘျီပကအိၣ်ဒီးတၢ် ပကဘၣ်ကွၢ်ဆၢၣ်မဲာ်ဒီးတၢ်အရှုံး, တၢ်ကီတၢ်ခဲ, တဘျီဘျီတၢ်သူၣ်ဖှံသးညီသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်သူၣ်ဖှံသးညီသ့ၣ်တဖၣ်, ဒ်န့ၣ်အသိး တၢ်တဘျီဘျီ တၢ်လၢဆီၣ်သနံးပှၤသ့ၣ်တဖၣ် ကအိၣ်ဝဲဒၣ်အါမံၤအါမံၤ, ဘၣ်ဆၣ်ဒီးတၢ်ဝဲအံၤခဲလၢာ်သ့ၣ်တဖၣ်န့ၣ် ယွၤဟံးန့ၢ်ဝဲဒၣ်မူဒါန့ၣ်လီၤ. ဘၣ်ဆၣ်တၢ်လၢပဘၣ်ညိတ့ၢ်အီၤ, တၢ်လၢပရှုံးတ့ၢ်သ့ၣ်တဖၣ်, တၢ်ခွဲးတၢ်ယာ်လၢပအဲၣ်ဒိး ဘၣ်ဆၣ်ပတဒိးန့ၢ်ဘၣ်အီၤသ့ၣ်တဖၣ်, တၢ်လၢအိၣ်ဒီးပှၤခဲလၢာ်ပဘၣ်ဟ့ၣ်ကွံာ် ပှၤဟံးန့ၢ်ကွံာ်လၢပအိၣ်ဘၣ်ဆၣ်, တနံၤအံၤ ပစီၤပၤလၢအမ့ၢ် ပကစၢ်ယ့ၣ်ၡူးခရံာ် ကဟ့ၣ်က့ၤပှၤတၢ်ခဲလၢာ်, ဒီးဟံးန့ၢ်ဝဲဒၣ်မူဒါခဲလၢာ်လၢပဂီၢ်လီၤ. လိၣ်ဒၣ်ထဲလၢပကဘၣ်ဟဲက့ၤဆူပကစၢ်အအိၣ်န့ၣ်လီၤ. 2020 နံၣ်အပူၤ ပကတူၢ်ဘၣ်တၢ်ဆူးတၢ်ဆါ တဘျီဘျီ ဟံၣ်ဖိဃီဖိတၢ်တဘၣ်လီၢ်ဘၣ်စးသ့ၣ်တဖၣ်, တၢ်ဖံးတၢ်မၤတဘၣ်လီၢ်ဘၣ်စး တကဲထီၣ်ကဲထီသ့ၣ်တဖၣ်, ပတၢ်မုၢ်လၢ်သ့ၣ်တဖၣ် တလၢပှဲၤဘၣ်ဆၣ်ဒီး 2020 နံၣ် ပကဘၣ်ဟဲက့ၤဆူပစီၤပၤအအိၣ်, ပကစၢ်ယ့ၣ်ၡူးခရံာ်လၢအမူဝဲတဂၤအအိၣ်, မ့ၢ်လၢကစၢ်လၢကကၢၤက့ၤပှၤ, ဒီးမ့ၢ်ကစၢ်လၢကဟ့ၣ်က့ၤပှၤတၢ်လၢပလီၤမၢ်သ့ၣ်တဖၣ်ခဲလၢာ် အဃိန့ၣ်ဒီး, ဒီတနံၤညါ ပတၢ်ရ့ဒီးယွၤ, ပအိၣ်ယံၤဒီးယွၤ, ပတၢ်သန့ၤသးလၢယွၤ, ပတဘူၣ်ထီၣ်ဘါယွၤအီၤသ့ၣ်တဖၣ် မ့ၢ်အိၣ်ဘၣ်ဖုၣ်န့ၣ်မး တၢ်သ့ၣ်တဖၣ်အံၤမ့ၢ်ဝဲဒၣ် တၢ်လီၤမၢ်လၢပဂီၢ်အဃိန့ၣ်ဒီး, တနံၤအံၤ အလီၢ်အိၣ်လၢပကက့ၤဆူကစၢ်အအိၣ်, ဒီးပကဘၣ်ဟံးန့ၢ်က့ၤ, ပကဘၣ်ဃုထံၣ်က့ၤကစၢ်ကလုၢ်ကထါ, ဒီးမ့ၢ်ကစၢ်လၢအတူၢ်လိာ်ပှၤကိးဆၢကိးကတီၢ်ဒဲးအသိးန့ၣ်ဒီး, ပတၢ်ကမၣ်သ့ၣ်တဖၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် တၢ်သ့ၣ်တဖၣ်ခဲလၢာ်န့ၣ် ကစၢ်ယွၤသ့ၣ်ညါဒီးပျၢ်ကွံာ်ဝဲဒၣ်လၢပဂီၢ်အဃိ, ပျၢ်ကွံာ်ဝဲဒၣ်ပဂီၢ်န့ၣ်လီၤ. အဃိန့ၣ်ဒီးစးထီၣ်လၢတနံၤ ပကဘၣ်ဆိကမိၣ်ကွၢ်ထံက့ၤပတၢ်အိၣ်မူ, ပဘၣ်ဆဲးလီၤက့ၤပသူၣ်ပသး, ပတၢ်အိၣ်မူမ့ၢ် ပအိၣ်မူလၢ တၢ်အိၣ်မူလၢအဘၣ်ယွၤသးကစီဒီဧါ, မ့ၢ်တၢ်အိၣ်မူလၢယွၤအဲၣ်ဒိးဝဲကစီဒီဧါ, ပတဟ့ၣ်လီၤပသးလၢအဂီၢ်, ပတတူၢ်လိာ်တၢ်လၢအနဲၣ်ပှၤဘၣ်ဆၣ်, တနံၤအံၤလိၣ်ဒၣ်လၢ ပကဟဲက့ၤဆူအအိၣ်, ပကသူၣ်ဘူၣ်ပသးဆူအအိၣ်, ပကသန့ၤပသး, ပကရ့ဒီးအီၤ မ့ၢ်တၢ်အကါဒိၣ်ကတၢၢ်တခါန့ၣ်လီၤ. ပမ့ၢ်ကွၢ်ဖိသဒါလၢအလီၤမၢ် ဟဲက့ၤဆူအပၢ်အအိၣ်အခါန့ၣ်, ယံာ်ဝဲဒၣ်နံၣ်လါသ့ၣ်တဖၣ်ဘၣ်ဆၣ်ဒီး အပၢ်တူၢ်က့ၤတူၢ်လိာ်အီၤလၢတၢ်သူၣ်ဖှံသးညီ, တၢ်သူၣ်ခုသးခု, တၢ်အဲၣ်တၢ်ကွံအလၢပှဲၤန့ၣ်လီၤ. အဃိန့ၣ်ဒီးပမ့ၢ်ယွၤအဖိသ့ၣ်တဖၣ်, ပမ့ၢ်က့ၤဆူယွၤအအိၣ်န့ၣ် ယွၤတူၢ်လိာ်က့ၤပှၤထီဘိန့ၣ်လီၤ. ပမ့ၢ်ကွၢ် လံာ်မဲာ်ဖျၢၣ်ဖိခံဖျၢၣ်တဖျၢၣ်န့ၣ်, လံာ်မဲာ်ဖျၢၣ်ဖိခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် Erase all the old things and renew your life. Erase all the old things and renew your life. ထုးသံကွံာ်တၢ်လီၢ်လံၤခဲလၢာ်, ဒီးမၤသီထီၣ်က့ၤနတၢ်အိၣ်မူ. ထုးသံကွံာ်တၢ်လီၢ်လံၤခဲလၢာ်, ဒီးမၤသီထီၣ်က့ၤနတၢ်အိၣ်မူ. တုၤမ့ၢ်နံၣ်သီလါသီတုၤလီၤဒ်န့ၣ်, ပဝဲတနီၤနီၤလၢပဟံၣ်ဖိန့ၣ် ပညီနုၢ်တ့ၢ်ကွံာ်ဝဲဒၣ်, တ့ၢ်လီၤကွံာ်ဝဲဒၣ် ပတၢ်ဖိတၢ်လံၤလီၢ်လံၤဖီဃာ်သ့ၣ်တဖၣ်, တၢ်ပီးတၢ်လီသ့ၣ်တဖၣ်, တၢ်ကူတၢ်ကသိးသ့ၣ်တဖၣ်, ဒီးပမၤသီထီၣ်က့ၤပဟံၣ်ပဃီ, ပမၤသီထီၣ်က့ၤပတၢ်ပီးတၢ်လီသ့ၣ်တဖၣ် တုၤလီၤလၢပတၢ်ထံၣ်ပတၢ်ဆိကမိၣ်သ့ၣ်တဖၣ်ဒၣ်လဲာ် ပလဲၤလိာ်ကွံာ်ဝဲဒၣ် ပမၤသီထီၣ်ဝဲဒၣ်အသိးန့ၣ် တၢ်အရ့ဒိၣ်ကတၢၢ်လၢပကဘၣ်လဲၤလိာ်အီၤန့ၣ်မ့ၢ်ဝဲဒၣ် ပတၢ်အိၣ်မူန့ၣ်လီၤ. တ တၢ်အဂုၤအဂၤသ့ၣ်တဖၣ် ပမၤသီထီၣ်အီၤ, ပမၤလဲလိာ်ကွံာ်အီၤ, ပဂုာ်ကျဲးစၢးလဲလိာ်အီၤဒ်လဲၣ်ဒ်လဲၣ်ဘၣ်ဆၣ်, ပမ့ၢ်တမၤသီထီၣ်က့ၤပတၢ်အိၣ်မူအဂ့ၢ်န့ၣ်, ပမ့ၢ်တလဲလိာ်ပတၢ်အိၣ်မူအလီၢ်လံၤဆူတၢ်အိၣ်မူအသီန့ၣ် တၢ်ခဲလၢာ်န့ၣ်မ့ၢ်ဒၣ်တၢ်ကလီကလီန့ၣ်လီၤ. ပမ့ၢ်ကွၢ်ဖဲအ့းဖ့းစူးအဆၢဒိၣ် 4 အဆၢဖိ 20 တုၤလၢ 24 န့ၣ်, မ့ၢ်ဝဲဒၣ်လံာ်စီဆှံတတီလၢ စီၤပီလူးအတၢ်ကတိၤ ဆူပှၤဧ့ၤဘြံၤဖိသ့ၣ်တဖၣ်လၢပိာ်ခရံာ်ခံသ့ၣ်တဖၣ်, ဒ်သိးအဝဲသ့ၣ်တဖၣ် ကစူးကွံာ်ညိကွံာ်ဝဲဒၣ်အတၢ်အိၣ်မူအလီၢ်လံၤဖီဃးသ့ၣ်တဖၣ်, တၢ်အိၣ်မူလၢအပှဲၤဒီးတၢ်ကမၣ်သ့ၣ်တဖၣ်, ဒီးကမၤသီထီၣ်က့ၤ တၢ်အိၣ်မူအိၣ်ဂဲၤသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်စီၤပီလူးအတၢ်ကတိၤန့ၣ်လီၤ. အဃိန့ၣ်ဒီးပဝဲခရံာ်ဖိအတၢ်အိၣ်မူအိၣ်ဂဲၤန့ၣ် မ့ၢ်ဒၣ်တၢ်ဆီတလဲ ပြောင်းလဲမှုဖြစ်စဉ် တခါလီၤ. တၢ်ကတိၤတၢ်မၤသီထီၣ် တၢ်မၤသီထီၣ်န့ၣ်အိၣ်ဝဲဘၣ်ဆၣ်, ပတၢ်ဆိကမိၣ်ဆိကမးလၢအဂ့ၤ အမ့ၢ်အတီသ့ၣ်တဖၣ်, ပသကဲးပဝးလၢအဂ့ၤသ့ၣ်တဖၣ်န့ၣ် တဟဲကဲထီၣ်အသးအတတၢ်ဘၣ်. ပမ့ၢ်ဒိကနၣ်ယွၤအတၢ်ကတိၤ, ပမ့ၢ်အိၣ်ဒီး ပမ့ၢ်ဒိကနၣ်ယွၤအတၢ်သိၣ်တၢ်သီသ့ၣ်တဖၣ်မးန့ၣ် ပတၢ်အိၣ်မူအံၤ ကဆီတလဲကွံာ်ဝဲဒၣ်တဆီဘၣ်တဆီန့ၣ်လီၤ. အဃိန့ၣ်ဒီး ပတၢ်အိၣ်မူအံၤ ကဆီတလဲအဂီၢ်န့ၣ် ကဃဲဝဲကယံာ်ဝဲတၢ်ဆၢကတီၢ်, ပကဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်ဘၣ်ဆၣ်ဒီး တၢ်ကါဒိၣ်တမံၤန့ၣ် ပကဘၣ်အိၣ်ဒီးတၢ်နာ်ယွၤနီၢ်နီၢ် လၢကဆီတလဲပှၤအဂီၢ်န့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ရိမ့ၤအဆၢဒိၣ် 7 အဆၢဖိ 6 ပကထံၣ်ဘၣ်စ့ၢ်ကီး မ့ၢ်ဝဲဒၣ်စီၤပီလူး ပာ်ဖျါထီၣ်ဝဲဒၣ်လၢ အကမၤသံကွံာ်, ပကမၤသံကွံာ်ပတၢ်အိၣ်မူအလီၢ်လံၤ, ဒီးပကမၤသီထီၣ်က့ၤပတၢ်အိၣ်မူအဂီၢ်န့ၣ်လီၤ. မ့ၢ်ဝဲဒၣ်လံာ်စီဆှံတတီလၢစီၤပီလူး ပာ်ဖျါထီၣ်ဝဲဒၣ်လၢ ပကမၤသံကွံာ် ပတၢ်အိၣ်မူအလီၢ်လံၤ ဒီးပကမၤသီထီၣ်က့ၤပတၢ်အိၣ်မူအဂီၢ်န့ၣ်လီၤ. ပှၤအိၣ်ဝဲဒၣ်တနီၤ လၢလူၤပိာ်မၤထွဲဝဲဒၣ် ဒ်သိးတၢ်မၤလိာ်အထံၣ် 10 တဘီဂ့ၤတဘီဂ့ၤန့ၣ် အဝဲသ့ၣ်လူၤပိာ်မၤထွဲဝဲဒၣ်. ဘၣ်ဆၣ်အဝဲသ့ၣ်ဘၣ်ကွၢ်ဆၢၣ်မဲာ်ထဲ တၢ်သူၣ်ဟးဂီၤသးဟးဂီၤ, တၢ်သူၣ်တမုာ်သးတမုာ်တဖၣ် တမ့ၢ်ထဲလၢ အဃိန့ၣ်ဒီးပမ့ၢ်ကွၢ် တမ့ၢ်ထဲလၢ ပကလူၤပိာ်မၤထွဲအီၤတမ့ၢ်ဘၣ်. ပကဘၣ်ပျဲစ့ၢ်ကီးယွၤလၢကလဲၤတၢ်ဒီးပှၤ, ဒီးပကဘၣ်ပျဲစ့ၢ်ကီး ပသးမုၢ်စီဆှံ နဲၣ်ပတၢ်အိၣ်မူမးန့ၣ် ပတၢ်အိၣ်မူအဂ့ၢ်အံၤ ကသီထီၣ်က့ၤဝဲဒၣ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ကဒီးဖဲမးသဲအဆၢဒိၣ် 9 အဆၢဖိ 16, 17 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲ သိၣ်လိပှၤ ဒီးဟ့ၣ်ပှၤတၢ်အဒိဖိခံမံၤန့ၣ်လီၤ. ပမ့ၢ်ကွၢ်တၢ်အဒိဖိခံမံၤန့ၣ်မ့ၢ်ဝဲဒၣ် တၢ်ကူတၢ်သိးန့ၣ် မ့ၢ်ယံာ်ထီၣ်န့ၣ် ကဲထီၣ်အလီၢ်လံၤလီၤ. ထံဒၢအသီမ့ၢ်ယံာ်ထီၣ်န့ၣ် ကဲထီၣ်အလီၢ်လံၤလီၤ. အဃိန့ၣ်ဒီး တၢ်ကူတၢ်သိးအလီၢ်လံၤ ပမ့ၢ်ဆးကျးဘၣ်အီၤလၢတၢ်ကူတၢ်သိးအသီန့ၣ် တၢ်လီၢ်လံၤန့ၣ် အပူၤလီၤနးထီၣ်ဝဲလီၤ. ဒ်န့ၣ်အသိးလီၤ. စပံးထံဒၢအလီၢ်လံၤအပူၤ ပမ့ၢ်တ့ၢ်နုာ်စပံးထံအသီန့ၣ် ထံဒၢန့ၣ်သ့ၣ်ဖး ပိာ်ဖးဝဲ, ဒီးထံယွၤလီၤကွံာ်ဝဲလီၤ. ဘၣ်ဆၣ်စပံးထံမ့မ့ၢ်အသီ, ဒီးထံဒၢမ့မ့ၢ်အသီန့ၣ် တၢ်ခံမံၤလၢာ်န့ၣ် တဟးဂီၤဘၣ်, ဒီးကအိၣ်ဝဲဒၣ်အသီခံမံၤလၢာ်န့ၣ်လီၤ. အခီပညီန့ၣ် တၢ်အိၣ်မူအလီၢ်လံၤ လူလၢ်သကဲးပဝးအလီၢ်လံၤသ့ၣ်တဖၣ်န့ၣ် တကြၢးဘၣ်ဝဲဒီး ကစၢ်တၢ်ဆိၣ်ဂ့ၤအသီ, တၢ်အိၣ်မူအသီလၢအပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုဘၣ်. တၢ်အိၣ်မူမ့ၢ်သီထီၣ် လူလၢ်သကဲးပဝးသ့ၣ်တဖၣ်မ့ၢ်သီထီၣ်မး ကကြၢးဘၣ်ဝဲဒီးကစၢ်ယွၤအတၢ်ဆိၣ်ဂ့ၤအသီ, ဒီးတၢ်အိၣ်မူအသီလၢယွၤကဟ့ၣ်ပှၤန့ၣ်လီၤ. တဟါအံၤန့ၣ် လၢတၢ်ဂ့ၢ်ဖီခိၣ်န့ၣ် ပကမၤလိသကိး လံာ်ကြီကြာ်အတၢ်အိၣ်မူ, လံာ်ကြီကြာ်အတၢ်အိၣ်မူ, ပမ့ၢ်ကွၢ်လံာ်ကြီကြာ်န့ၣ် မ့ၢ်ဝဲဒၣ်ထိၣ်တကလုာ်လၢအသးသမူအထီကတၢၢ်လၢဟီၣ်ခိၣ်ချၢ, ဒီးအိၣ်မူဝဲတုၤလီၤလၢအနံၣ် 70, ဘၣ်ဆၣ်ဒ်သိးကအိၣ်ဘၣ်တုၤအနံၣ် 70 အဂီၢ်န့ၣ် ဖဲအိၣ်ဝဲဒၣ် အဝဲသ့ၣ်အိၣ်ဝဲဒၣ်အနံၣ် 40 န့ၣ် ဘၣ်ဆဲးတဲာ်ဝဲဒၣ်တၢ်ဆဲးတဲာ်အရ့ဒိၣ်ကတၢၢ်တခါလၢအတၢ်အိၣ်မူဆူညါ ကအိၣ်မူဘၣ်ဝဲအဂီၢ်န့ၣ်လီၤ. တုၤမ့ၢ်အနံၣ် 40 န့ၣ် အဝဲသ့ၣ်တဖၣ် ကဘၣ်ဖီၣ်အီၣ်ဝဲဒၣ် ပမ့ၢ်တၢ်ဘၣ်တဲဒ်သိးအတၢ်အီၣ်န့ၣ် သါကီၢ်မ့ၢ်နီၤ, အဝဲသ့ၣ်အစုမ့ၢ်တဖၣ်န့ၣ် စးထီၣ်ဟးဂီၤက့ၤလီၤ ဒီးအဝဲသ့ၣ်အနီၣ်သး မ့ၢ်ဘၣ်တဲနီၣ်သံဘၣ်နီၤ, ထီထီၣ်ဝဲဒၣ် က့ၤထီၣ်ဝဲဒၣ် အဒံၣ်ဆ့သ့ၣ်တဖၣ်န့ၣ် တီၣ်ထီၣ်ဝဲဒၣ်, အဃိန့ၣ်ဒီး ကယူၤဝဲ ကယူၤထီၣ်ဆူ တၢ်ဖးဖီ ကသ့ကန့ၢ်အဂီၢ်န့ၣ် အဝဲသ့ၣ်တဖၣ်ဘၣ်ထဲးဂံၢ်ထဲးဘါ ပဲာ်ပါအီၤနီၤ, မ့ၢ်ဘၣ်တဲလၢပဲာ်ပါဒီးကီခဲဝဲဒၣ်အဂီၢ်န့ၣ်လီၤ. အဃိန့ၣ်ဒီးတုၤလီၤလၢအနံၣ် 40 န့ၣ် အဝဲသ့ၣ်ကဘၣ်ဃုထၢဝဲဒၣ်ကျဲခံဘိ လၢအမ့ၢ် ကျဲတဘိန့ၣ် ကဒုးသံအသး, မ့တမ့ၢ်န့ၣ် အဝဲသ့ၣ်ကဒုးဆါအသး, ဘၣ်ဃုထၢဝဲဒၣ်ကျဲခံဘိ ဒ်သိးကအိၣ်မူဘၣ်ဝဲဆူညါအဂီၢ်န့ၣ်လီၤ. အဃိန့ၣ်ဒီး အဝဲသ့ၣ်ဃုထၢ မ့ၢ်ဃုထၢတခါခါန့ၣ် မ့ၢ်ဃုထၢကျဲတဘိဘိန့ၣ် အဝဲသ့ၣ်ကအိၣ်မူဝဲဒၣ် တုၤလီၤလၢအနံၣ် 70. အဃိန့ၣ်ဒီး မ့ၢ်အဝဲသ့ၣ်တဖၣ် ဘၣ်မၤဝဲမနုၤလဲၣ်န့ၣ် ဘၣ်ယူၤထီၣ်ဝဲဒၣ် ဆူတၢ်ဖးဖီ ဒီးဘၣ်မၤဝဲဒၣ်တၢ်အသွံတခါ လၢကအိၣ်ကဒုဝဲအဂီၢ်န့ၣ်လီၤ. ကအိၣ်မူဘၣ်ဝဲဆူညါအဂီၢ်န့ၣ် ကဘၣ်တူၢ်ဆါအသးဝဲဒၣ် အသီ 150, 150, ပမ့ၢ်ကွၢ်န့ၣ် ပမ့ၢ်ဒိးကွၢ်န့ၣ် နံၣ်တဝာ်ဃၣ်ဃၣ်လီၤ. တၢ်အဆိကတၢၢ်န့ၣ် အဝဲသ့ၣ်ဘၣ်မၤကၢ်ကွံာ်ဝဲဒၣ်အနီၣ်လၢလၢၢ်ဘ့ၣ်ဘၣ် ဒီးကဘၣ်ခီၣ်တုၤအနီၣ်သၣ်သဖိသ့ၣ်တဖၣ်ဟဲထီၣ်အသီ, မ့ၢ်ဟဲထီၣ်အသီမးန့ၣ် အဝဲသ့ၣ် ထဲးဖျိးကွံာ်ဝဲဒၣ် အစုမ့ၣ်သ့ၣ်တဖၣ်, ဒီးတုၤအစုမ့ၣ်အသီမ့ၢ်ဟဲထီၣ်န့ၣ် ဘၣ်ထဲးထီၣ်ကွံာ်ဝဲဒၣ်အဒံၣ်အဆ့ အဆူၣ်အလီၤလံၤသ့ၣ်တဖၣ်လၢအစုမ့ၣ်န့ၣ်လီၤ. အဒံၣ်အဆ့အသီမ့ၢ်ဟဲထီၣ်က့ၤဝဲဒၣ်န့ၣ် အဝဲသ့ၣ် ဘၣ်လဲၤခီဖျိဝဲဒၣ် ဒ်သိးဘၣ်တူၢ်ဆါအသးအသီ 150 န့ၣ်လီၤ. တုၤမ့ၢ်အသီ 150 န့ၣ် လံာ်စီဆှံအံၤန့ၣ် စးထီၣ်ယူၤထီၣ်ဝဲဒၣ်သ့ဆူတၢ်ဖးဖီ ဖှံဖှံညီညီဃံဃံလၤလၤ ဒီးအိၣ်မူဘၣ်ဝဲဆူညါ အသီ အနံၣ် 30 အတီၢ်ပူၤန့ၣ်လီၤ. တၢ်အံၤန့ၣ် ပမ့ၢ်ကွၢ်တၢ်အဝဲသ့ၣ်အတၢ်အိၣ်မူန့ၣ်မ့ၢ်ဝဲဒၣ် change တၢ်လဲလိာ်တခါပေါ့နော်, ဖြစ်စဉ်တခါ လၢအဝဲသ့ၣ်အတၢ်အိၣ်မူအဂီၢ်န့ၣ်လီၤ. အဃိန့ၣ်ဒီးတဘျီဘျီ ပကစးထီၣ် ပကမၤသီထီၣ်ပတၢ်အိၣ်မူအဂီၢ်န့ၣ် ပအိၣ်ဒီးတၢ်ဆဲးတဲာ်လၢအကီခဲသ့ၣ်တဖၣ်, တၢ်လၢတလိၣ်ဒီးပှၤသ့ၣ်တဖၣ် တကြၢးဒီးပတၢ်အိၣ်မူသ့ၣ်တဖၣ်န့ၣ် ပကဘၣ်ဆိၣ်ကွံာ်ညိကွံာ်ဝဲဒၣ် ဒ်သိးတၢ်ဆိကမိၣ်အလီၢ်လံၤ သကဲးပဝးအလီၢ်လံၤသ့ၣ်တဖၣ်န့ၣ် ပကဘၣ်မၤသံကွံာ် ပကဘၣ်စူးကွံာ်တ့ၢ်ကွံာ်အီၤ ဒီးပကဘၣ်မၤသီထီၣ်က့ၤ ပတၢ်အိၣ်မူအဂီၢ်န့ၣ်လီၤ. ယၡါယၤအဆၢဒိၣ် 40 31 စံးဝဲဒၣ်အသိး, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်ဒ်အဒံၣ်အဆ့ဒ်လံာ်ဧိၤတြၢ်အသိး, ကဃ့ၢ်ဝဲ ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်န့ၣ်လီၤ. လံာ်မဲာ်ဖျၢၣ်ဖိအကတၢၢ်တဖျၢၣ်လၢအမ့ၢ် W, Wrap your life by going with God, wrap your life by going with God. ဘိၣ်ဘံနတၢ်အိၣ်မူလၢတၢ်လဲၤတၢ်ဒီးယွၤ, ဘိၣ်ဘံနတၢ်အိၣ်မူလၢတၢ်လဲၤတၢ်ဒီးယွၤ. ပမ့ၢ်ကွၢ် ဖဲယိၤဟၣ်အဆၢဒိၣ် 14 ဆၢဖိ 6 န့ၣ် ပကထံၣ်ဘၣ်ဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူန့ၣ်လီၤ. ကစၢ်ယ့ၣ်ၡူးခရံာ်ဒိလီၤအသးလၢကျဲ, တၢ်မ့ၢ်တၢ်တီဒီးတၢ်မူလီၤ. စံးကဒီးဝဲဒၣ်လၢ မ့တမ့ၢ်လၢယၤဘၣ်ဒီး ပှၤတုၤဆူပၢ်အိၣ်တသ့နီတဂၤဘၣ်. မ့တမ့ၢ်လၢယၤဘၣ်ဒီး ပှၤတုၤဆူပၢ်အိၣ်တသ့နီတဂၤဘၣ်. လၢလံာ်စီဆှံတတီၤအံၤအဖီခိၣ်န့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်ဖိတခါ, တၢ်စံးဝဲဒၣ်တဘျီန့ၣ် ဖဲတၢ်လီၢ်မံၤဟူသၣ်ဖျါအိၣ်ဝဲတတီၤ, ဒီးတၢ်လီၢ်ဝဲန့ၣ်န့ၣ် အိၣ်ဒီးတၢ်မျၢ်ပျဲလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အိၣ်ဝဲအါမးလီၤ. ပှၤအါဂၤန့ၣ် ဆဲးလၢာ်ဝဲဒၣ်တၢ်လီၢ်တတီၤအံၤ, ဘၣ်ဆၣ် တၢ်လီၢ်အံၤ ပှၤစံးဝဲဒၣ်လၢ ပှၤလဲၤပှၤခီၣ်လီၤအိၣ်ဝဲ, ပှၤဟဲက့ၤခီၣ်လီၤတအိၣ်လၢၤဘၣ်. ဖဲန့ၣ်အခါန့ၣ် သးစၢ်တဂၤန့ၣ် အဝဲအသးဆူၣ် အသူၣ်ဆူၣ်သးဆူၣ်, ဒီးအသးအိၣ်လဲၤဝဲဒၣ်လၢတၢ်လီၢ်တတီၤအံၤဒိၣ်မးန့ၣ်လီၤ. အဃိန့ၣ်ဒီးဘၣ်တဂီၤန့ၣ် အဝဲပၢၢ်ထီၣ်ဝဲဒၣ်ဂီၤဂီၤ, ဒီးဘိၣ်ထီၣ်ဝဲဒၣ်မ့ၤ, စိာ်ထီၣ်ဝဲဒၣ်ထံပူသ့ၣ်တဖၣ်, ဒီးထွါထီၣ်ဝဲဒၣ်လၢအဟံၣ်န့ၣ်လီၤ. ဖဲန့ၣ်လဲၤဝဲဒၣ်တဆီတဆီ, ဒီးတုၤလီၤလၢပှၤဖးယိာ်အခီၣ်ထံးန့ၣ် အဝဲဆ့ၣ်နီၤအိၣ်ဘှံးအိၣ်သါဝဲအခါန့ၣ် ထံၣ်ဆိဝဲဒၣ် လံာ်ဖိတဘ့ၣ်လၢဘၣ်တၢ်ဘျးစဲတခါအီၤလၢသ့ၣ်အထူၣ်အဖီခိၣ်, ဒီးဖဲန့ၣ်အခါန့ၣ် အဝဲဖးကွၢ်ဝဲဒၣ်, ဒီးလံာ်မဲာ်ဖျၢၣ်ဖိသ့ၣ်တဖၣ်န့ၣ် တဲအီၤလၢ ဒီပုၢ်ဝဲၢ်သ့ၣ်ဧၢ, သုမ့ၢ်ဟဲတုၤဖဲအံၤ ဝံသးစူၤပျဲလၢပှၤကဆှၢသုန့ၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, သုမ့ၢ်ဟဲတုၤဖဲအံၤ ဝံသးစူၤပျဲလၢပှၤကဆှၢသုန့ၣ်တက့ၢ်. အဝဲဖးဝဲဝံၤ ကွၢ်ဝဲတၢ်ဆူအံၤဆူနူ ဒီးထံၣ်ဝဲဒၣ်ပှၤသးစၢ်တဂၤ, ဒီးလဲၤဝဲဆူအအိၣ် ဒီးအဝဲသံကွၢ်ဝဲဒၣ် ပှၤကဆှၢတၢ်န့ၣ်မ့ၢ်မတၤတဂၤလဲၣ်. ဖဲန့ၣ်အခါန့ၣ် ပှၤသးစၢ်တဂၤန့ၣ် က့ၤစံးဆၢက့ၤဝဲဒၣ်လၢ မ့ၢ်ဒၣ်ယၤလီၤ. ဖဲန့ၣ် ပှၤသးစၢ်လၢအဲၣ်ဒိးလဲၤတၢ်တဂၤန့ၣ် အဝဲတဲဝဲဒၣ်လၢ မ့မ့ၢ်နၤန့ၣ် ဝံသးစူၤဆှၢယၤ ဆှၢယၤတက့ၢ်. ပှၤသးစၢ်လၢကဆှၢတဂၤန့ၣ် အၢၣ်လီၤဝဲဒၣ်မ့ၢ် ယကဆှၢလီၤဘၣ်ဆၣ် နကဘၣ်အၢၣ်လီၤယၤလၢတၢ်အၢၣ်လီၤသၢထံၣ်လီၤ. တၢ်အၢၣ်လီၤတၢ်မနုၤသ့ၣ်တဖၣ်လဲၣ်. ပှၤလၢကလဲၤတၢ်တဂၤ အဲၣ်ဒိးလဲၤတၢ်တဂၤန့ၣ် တဲဝဲဒၣ်တၢ်မနုၤတၢ်အၢၣ်လီၤသ့ၣ်တဖၣ်လဲၣ်. ဖဲန့ၣ်ပှၤလၢကဆှၢတၢ်တဂၤန့ၣ် တဲဝဲ တၢ်အၢၣ်လီၤတၢတထံၣ်န့ၣ် ယမ့ၢ်တဲနၤ ဖီၣ်တဃာ်ယၤဃံးဃံးန့ၣ် မ့ၢ်နကဖီၣ်တဃာ်ယၤဃံးဃံးကစီဒီဧါ. မ့ၢ်နကဖီၣ်တဃာ်ယၤဃံးဃံးကစီဒီဧါ. ဖဲန့ၣ်အခါန့ၣ် သးစၢ်တဂၤလၢ အဲၣ်ဒိးလဲၤတၢ်တဂၤန့ၣ် အဝဲအၢၣ်လီၤဝဲဒၣ်မ့ၢ် ယကဖီၣ်တဃာ်နၤဃံးဃံးလီၤ. ဒီးတၢ်အၢၣ်လီၤခံမံၤတမံၤအံၤန့ၣ် ယမ့ၢ်တဲနၤလၢကွၢ်ယၤလိၤလိၤန့ၣ် ကွၢ်ယၤလိၤလိၤ ဒီးပိာ်ယခံန့ၣ် မ့ၢ်နမၤကကဲကစီဒီဧါ. ဖဲန့ၣ်န့ၣ် ပှၤသးစၢ်လၢအဲၣ်ဒိးလဲၤတၢ်တဂၤန့ၣ် အၢၣ်လီၤကဒီးအီၤ မ့ၢ်ယကမၤလီၤ. ဒ်နတဲယၤအသိးယကမၤဝဲဒၣ်လီၤ. ဒီးတၢ်အၢၣ်လီၤသၢထံၣ် ဒီးအကတၢၢ်တထံၣ်န့ၣ် ယမ့ၢ်တဲကဒီးနၤလၢယီၢ်ထဲယခီၣ်လီၢ်န့ၣ် နမၤကကဲကစီဒီဧါ. ဖဲန့ၣ်န့ၣ် သးစၢ်လၢအဲၣ်ဒိးလဲၤတၢ်တဂၤန့ၣ် အဝဲအၢၣ်လီၤဝဲဒၣ်သပှၢ်ကတၢၢ် မ့ၢ်ယကမၤဝဲဒၣ်သပှၢ်ကတၢၢ်န့ၣ်လီၤ. အဝဲသ့ၣ်တဖၣ်အၢၣ်လီၤအီလီၤသကိးဝံၤ အဝဲသ့ၣ်စးထီၣ်ဝဲဒၣ်အတၢ်လဲၤန့ၣ်လီၤ. ဒီးသကိးခံဂၤ လဲၤတၢ်လၢပှၤဖးယိာ်အပူၤန့ၣ် ဖဲအလဲၤတုၤဝဲဒၣ်လၢကစၢၢ်ဖးထီတဖျၢၣ်အခီၣ်ထံးန့ၣ် ပှၤဆှၢတၢ်တဂၤအံၤ စးထီၣ်စံးဝဲဒၣ်လၢ ဒီပုၢ်ဝဲၢ်ခွါဧၢ, တၢ်အၢၣ်လီၤတၢတဘီဒုတုၤလံ. အဝဲန့ၣ်အဃိသတးန့ၣ် ပမ့ၢ်ထီၣ်တၢ်ဖီခိၣ်န့ၣ် ဖီၣ်တဃာ်ယၤကျၢၤကျၢၤဃံးဃံးနီၤ. ဖဲန့ၣ်န့ၣ် ပှၤလၢ အဲၣ်ဒိးလဲၤတၢ်တဂၤန့ၣ် မ့ၢ်ယကဖီၣ်တဃာ်နၤဃံးဃံးလီၤ. အဝဲက့ၤစံးဆၢက့ၤဝဲဒၣ်. ဖဲန့ၣ် အဝဲသ့ၣ်ထီၣ်ဝဲဒၣ်ကစၢၢ် တုၤလၢကစၢၢ်ဒီခိၣ်ဂ့ၤဂ့ၤဘၣ်ဘၣ်, ဒီးမၤကဒီးတစုန့ၣ် ပှၤဆှၢတၢ်တဂၤန့ၣ် စံးကဒီးအီၤ, ဆူညါတစဲးဖိန့ၣ် ပကဘၣ်ခီဝဲဒၣ်ကစၢၢ်ဝဲအံၤ ဒီးဆူဘၣ်ခီတဖျၢၣ်လီၤ. ပမ့ၢ်ကွၢ်ကစၢၢ်ခံဖျၢၣ်အံၤအဘၢၣ်စၢၤန့ၣ် ဒ်သိးပကခီကန့ၢ်အဂီၢ်န့ၣ် ပှၤပာ်လီၤန့ၢ်ဝဲဒၣ်ထဲသ့ၣ်မူၣ်သ့ၣ်ခံဘိလီၤ. အဃိန့ၣ်ဒီး ပကခီအီၤ ဒ်ယတဲ ယဃ့နၤတၢ်အၢၣ်လီၤအသိးန့ၣ်ဒီး နကဘၣ်မၤကဒီး တၢ်အၢၣ်လီၤခံမံၤတမံၤလၢအမ့ၢ် ကွၢ်ယၤလိၤလိၤနီၤ. ဖဲန့ၣ်အခါန့ၣ် ပှၤသးစၢ်တဂၤအံၤ အၢၣ်လီၤအသီကဒီးအသီတဘျီ ဒီးဒ်အဝဲအၢၣ်လီၤတ့ၢ်ဝဲအသိးန့ၣ်ဒီး မၤတီဝဲအကလုၢ် ဒီးဒိကနၣ်ဝဲအဂ့ၤကတၢၢ်, ဒီးခီဖျိ ခီဝဲဒၣ်ဖျိဝဲဂ့ၤဂ့ၤဘၣ်ဘၣ်န့ၣ်လီၤ. မၤကဒီးလၢခံကတၢၢ်တဘျီ ပှၤဆှၢတၢ်တဂၤန့ၣ် စံးကဒီးအီၤ ဒီပုၢ်ဝဲၢ်ဧၢ, တုၤလီၤလၢတၢ်အၢၣ်လီၤလၢခံကတၢၢ်တဘီလီၤ. ဒ်နအၢၣ်လီၤတ့ၢ်အသိးန့ၣ် မၤတီနကလုၢ် ဒီးယီၢ်ဒၣ်ထဲယခီၣ်လီၢ်တက့ၢ်နီၤ. ဟးယီၢ်တၢ်လီၢ်အဂုၤအဂၤတက့ၢ်နီၤ. လီၢ်ခံကတၢၢ်န့ၣ် အဝဲသ့ၣ်တဖၣ် ဒ်တၢ်အၢၣ်လီၤအီလီၤအသိး, အၢၣ်လီၤအီလီၤတ့ၢ်ဒံးဝဲအသိး မၤဝဲ အဂ့ၤကတၢၢ်အသိးန့ၣ်ဒီး တၢ်လီၢ်လၢအဆၢတူၢ်ဝဲန့ၣ် တူၢ်ဘၣ်က့ၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ဒ်န့ၣ်အသိး ကစၢ်ခရံာ်ဒိလီၤဝဲဒၣ်အသးလၢ ကျဲတၢ်မ့ၢ်တၢ်တီတၢ်မူအသိးန့ၣ် ပဝဲကိးဂၤဒဲးန့ၣ် ကစၢ်ခရံာ်မ့ၢ်ကျဲလၢ ပကဘၣ်ပိာ်အီၤ ဒီးပကဘၣ်လဲၤတၢ်ဒီးအီၤ မ့ၢ်စ့ၢ်ကီးတၢ်မ့ၢ်တၢ်တီကစၢ်တဂၤအသိး တီဒီးအတၢ်အၢၣ်လီၤန့ၣ်လီၤ. အဃိန့ၣ်အလီၢ်အိၣ်ဝဲဒၣ်လၢ ပကတီဒီးအီၤ, ပမ့ၢ်မၤတီပကလုၢ်ဒီးအီၤ, ပမ့ၢ်လဲၤတၢ်ဒီးအီၤ, ပမ့ၢ်ပိာ်အကျဲအဃိန့ၣ်ဒီး ပကတုၤဆူတၢ်လၢတၢ်ပှဲၤ ဒ်သိးခရံာ်မ့ၢ်တၢ်မူကစၢ်, ပမ့ၢ်မူဃုာ်ဒီးအီၤအဃိန့ၣ်ဒီး ပကတုၤဆူတၢ်လၢတၢ်ပှဲၤန့ၣ်လီၤ. အဃိန့ၣ်ဒီးတနံၤအံၤ အလီၢ်အိၣ်လၢပကဘၣ်ပာ်တ့ၢ်ကွံာ် ပတၢ်အိၣ်မူအလီၢ်လံၤသ့ၣ်တဖၣ်, ပတၢ်ကီတၢ်ခဲ, ပတၢ်ဝံတၢ်ယိး, တၢ်တဘၣ်လီၢ်ဘၣ်စး, တၢ်တဂ့ၤတဘၣ်, တၢ်တဂ့ၤတဝါသ့ၣ်တဖၣ်ခဲလၢာ်, ဒီးပကဘၣ်ဟဲက့ၤဆူယွၤအအိၣ်, လၢတၢ်သန့ၤသးလၢယွၤ, တၢ်လဲၤဒီးယွၤ, လၢတၢ်ပာ်စီဆှံပသးလၢအမ့ၢ်အတီအဃိန့ၣ်ဒီး မ်ပကလဲလိာ်က့ၤပနီၢ်ခိပနီၢ်သး, ပတၢ်အိၣ်မူအိၣ်ဂဲၤ, ပတၢ်ပာ်သူၣ်ပာ်သး, ပတၢ်သကဲးပဝး, ဒီးပကအးလီၤပနီၢ်ခိနီၢ်သး ဆူကစၢ်အစုပူၤ, ဒီးပကလဲၤသကိး 2021 နံၣ် တၢ်လဲၤဒီကတီၢ်ညါ လၢတၢ်အိၣ်မူအသီန့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးမၤသီထီၣ်က့ၤပှဲၤခဲလၢာ်လၢတၢ်ဆိၣ်ဂ့ၤအသီ လၢပကအိၣ်မူခဲအံၤဒီးဆူညါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်သးမံထူ လၢအဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢ ပမ့ၢ်အိၣ်ယံၤအိၣ်လီၤဖးဒီးယွၤ, ပမ့ၢ်ဟးယံၤဒီးယွၤအဂၢၢ်, ပမ့ၢ်အိၣ်ဘၣ်ဆၣ်ဒီးပမ့ၢ်တစဲဘူးဒီးယွၤန့ၣ်, မ်ပကသုးဘူးပသးဆူယွၤအအိၣ်, ဒီးအဝဲဒၣ်ကသုးဘူးအသးဒ် ယၤကိာ်အဆၢဒိၣ် 4 အဆၢဖိ 8 ပတၢ်အိၣ်ဖှိၣ်တၢ်တိာ်ထူစံးဘၣ်ပှၤအသိး, ဒီးမ်ပကထူးသံကွံာ်ပတၢ်လီၢ်လံၤလၢအတဂ့ၤတဝါတဖၣ်, ဒီးလဲလိာ်က့ၤ ဒီးမၤလိမၤဘၣ်က့ၤဆူတၢ်အသီလၢအဂ့ၤဝဲဒၣ်, ဒီးမ်ပကဘိၣ်ဘံသကိးပတၢ်အိၣ်မူခီဖျိတၢ်လဲၤတၢ်ဒီးယွၤ, ဒ်သိးပကပလၢၢ်ဘၣ်ယွၤအတၢ်လၢတၢ်ပှဲၤစးထီၣ်လၢနံၣ်သီလါသီအံၤ, ဒီးခါဆူညါပတၢ်အိၣ်မူ, ပကပျဲဟံးဃာ်ပစုဒီးပကပိာ်သကိးအခီၣ်လီၢ်တက့ၢ်. ဒီးခဲအံၤ ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ်ဖိ ယွၤဟ့ၣ်ဖီဒီးအသကိးဖိတဖၣ်န့ၣ်လီၤ.